မဆါ ကၠူၤလါထီၣ် 14 သီ တၢ်ကစီၣ်, တၢ်ကစီၣ်အဆိကတၢၢ် တလဲၤကီၢ်စဲၣ် ကၠဲးထိၣ်ကီၢ်ဆၣ် ကၠူၤလါထီၣ် 13 သီ မုၢ်နၤခီ 8 နၣ်ရံၣ် 38 မံးနံးဆၢကတီၢ် သံစ့ပ့ၣ်အသဝီ နၢ်ယၣ်ကိအသဝီကိးညါပူၤ သုးမီၤစိရိၤပှၤသုးဖိအဂၤ 60 အသုးကျိၤဝၤနုာ်အဃိ PDF ပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ခးအီၤလၢ 40 မမ ဃုဖျၢၣ် အံၣ်နါကၤမ့ၣ်ပိၢ်ခံဖျၢၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ Black Eagle Force သဝး PDF ပှၤသုးဖိ ဗဟၣ် Guerrilla Force BPDF အပှၤသုးဖိ ပာ်ဖှိၣ်လီၤအသးဒုးဝဲန့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ချီကီၢ်စဲၣ် မတူပံအဝ့ၢ်န့ၣ် ချီအသုးမုၢ်ပာ်ဖှိၣ်ပှၤသုးဖိသ့ၣ်တဖၣ် ကၠူၤလါထီၣ် 9 သီအနံၤ စးထီၣ်ဒုးဝဲဒီး မတူပံအဝ့ၢ်ကိးညါပူၤ သုးမီၤစိရိၤအပှၤသုးဖိအိၣ်ဝဲလၢ မြို့မပလဲအတၢ်လီၢ်ကဝီၤ ဘံၣ်ဘဲအရူသ့ၣ်တဖၣ်န့ၣ် ကၠူၤလါထီၣ် 13 သီအနံၤ မၤန့ၢ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. ချီကီၢ်စဲၣ် မတူပံအဝ့ၢ်တၢ်ဒုးဆၢကတီၢ်န့ၣ် ချီအသုးမုၢ်ပာ်ဖှိၣ်အပှၤသုးဖိ ဒီး AA ပှၤသုးဖိအတၢ်ဒုးစ့ၢ်ကီးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးဆၢကတီၢ် သုးမီၤစိရိၤပှၤသုးဖိဟဲတ့ၢ်လီၤမ့ၣ်ပိၢ်လၢကဘီယူၤအဃိ မတူပံအဝ့ၢ်ဖီခိၣ် တၢ်လီၢ်ကဝီၤသ့ၣ်တဖၣ် ဘၣ်ဒိဟးဂီၤကွံာ်အိၣ်ဒီး ခဲအံၤဆၢကတီၢ်န့ၣ် ခံခီယာ်ဘးတၢ်ဒုးစုအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ရခၢၣ်ကီၢ်စဲၣ် မၢ်ဒီကီၢ်ဆၣ် အလဲၤသၣ်ကၠီၤ သုးမီၤစိရိၤအပလဲခီကီၢ်စဲၣ်တၢ်လီၢ်ကဝီၤန့ၣ် AA ပှၤသုးဖိသ့ၣ်တဖၣ် ကၠူၤလါထီၣ် 9 သီအနံၤ စးထီၣ်ဒုးဝဲဒီး ကၠူၤလါထီၣ် 12 သီအနံၤ သုးမီၤစိရိၤအပလဲခီကီၢ်ဆၢဒီးအဟံၣ်ဖိဃီဖိခဲလၢာ်ခဲဆ့အဂၤ 400 ပာ်လီၤတၢ်စုတၢ်ကဝဲၤလၢ AA ပှၤသုးဖိအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ကခ့ၣ်ကီၢ်စဲၣ် ဝဲမီၣ်ကီၢ်ဆၣ် စနံၣ်ခူအသဝီ သုးမီၤစိရိၤအပှၤသုးဖိအသုးတၢ်လီၢ်ကဝီၤခံဖျၢၣ်န့ၣ် ကၠူၤလါထီၣ် 13 သီ ဟါခီ 6 နၣ်ရံၣ်ဆၢကတီၢ် KIA ပှၤသုးဖိသ့ၣ်တဖၣ်မၤန့ၢ်ဝဲဒီး သုးမီၤစိရိၤပှၤသုးဖိအတၢ်မဲာ်ချံသ့ၣ်တဖၣ်ပာ်တီသုးတၢ်လီၢ်ကဝီၤ ထီၣ်ထီၣ်ဃ့ၢ်အိၣ်ပသ့ၣ်ညါဘၣ်န့ၣ်လီၤ. မၣ်စံကီၢ်ဆၣ်လီၢ်ကဝီၤကိးညါပူၤ သုးမီၤစိရိၤပှၤသုးဖိအသုးကျိၤဟဲထီၣ်အဃိ KIA ပှၤသုးဖိသ့ၣ်တဖၣ်ဒုးဝဲတုၤတၢ်သၢသီအတီၢ်ပူၤ တုၤလၢမုၢ်ဆါအံၤ ကၠူၤလါထီၣ် 13 သီအနံၤ တၢ်ဒုးကဲထီၣ်အဆၢကတီၢ်န့ၣ် သုးမီၤစိရိၤအသုးတ့ၢ်သိလ့ၣ်တစိၤန့ၣ် KIA ပှၤသုးဖိမၤဟးဂီၤကွံာ်ဝဲန့ၣ်ဒီး တၢ်ဒုးဆၢကတီၢ် သုးမီၤစိရိၤပှၤသုးဖိဘၣ်ဒိဘၣ်ထံးအသံအိၣ်အါမးန့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် တနီသရံၣ်ကီၢ်ဆၣ် ကၠူၤလါထီၣ် 13 သီ ဟါခီ 3 နၣ်ရံၣ်ဆၢကတီၢ် ချောင်းအင်းစုအသဝီ အင်းရှည်ကုန်းအသဝီ ပံၤအ့အသဝီကိးညါပူၤ သုးမီၤစိရိၤအသုးကဘီယူၤ Mi-2 ကဘီယူၤဟဲတ့ၢ်လီၤမ့ၣ်ပိၢ် 18 ဖျၢၣ်အဃိ လီၢ်ကဝီၤတၢ်ဖိဘၣ်ဒိဘၣ်ထံးတဂၤဒီး ဟံၣ်ခံဖျၢၣ်ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. တနီသရံၣ်ကီၢ်ဒိၣ် လါလိာ်ကီၢ်ဆၣ် ကၠီနံၣ်မီၢ်အသဝီ သုးမီၤစိရိၤအတၢ်မဲာ်ချံသ့ၣ်တဖၣ်အိၣ်ဝဲ ဟံၣ်တၢ်လီၢ်ကဝီၤကိးညါပူၤဒီး ကၠူၤလါထီၣ်အသီ 10 မုၢ်ဃ့ၢ်လီၤ 1 နၣ်ရံၣ်ဆၢကတီၢ် အဝဲသ့ၣ်ကဟးဆှဲးတၢ်ထီၣ်ဒီးဝဲဆၢကတီၢ် သုးမီၤစိရိၤအတၢ်မဲာ်ချံအခိၣ် စိသၣ်ဒီးအတၢ်မဲာ်ချံသ့ၣ်တဖၣ်န့ၣ် လါလိာ်ကီၢ်ဆၣ် ပကဖ အပှၤသုးဖိဒီး တဝဲၤကီၢ်ရ့ၣ် သုးရ့ၣ် 1 PDF ပှၤသုးဖိ အတၢ်လူၤဖီၣ်အဆၢကတီၢ်န့ၣ် အဝဲသ့ၣ်ထီၣ်ထီၣ်ဃ့ၢ်ပူၤဖျဲးကွံာ်ဒီး သုးမီၤစိရိၤတၢ်မဲာ်ချံ ထီၣ်ထီၣ်ဃ့ၢ်အဆၢကတီၢ်န့ၣ် PDF ပှၤသုးဖိအတၢ်ခီၣ်အတၢ်ခးအီၤလၢ sniper အဃိ သုးမီၤစိရိၤတၢ်မဲာ်ချံ သံကွံာ်ခံဂၤအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤအတၢ်မဲာ်ချံသ့ၣ်တဖၣ်အိၣ်ဝဲဟံၣ်တၢ်လီၢ်ကဝီၤန့ၣ် PDF ပာ်ဖှိၣ်အပှၤသုးဖိသ့ၣ်တဖၣ် လၢဝၤနုာ်ဃုတၢ်အဆၢကတီၢ် ထံၣ်န့ၢ်ဝဲဒၣ် သုးမီၤစိရိၤတၢ်မဲာ်ချံအခိၣ်ဒိးဝဲဒၣ် သိလ့ၣ်တစိၤ pistol အကျိတခိၣ် phone ခံဖျၢၣ်မၤန့ၢ်ဝဲအိၣ်န့ၣ်လီၤ. ကၠူၤလါထီၣ်အသီ 10 ဟါခီ 3 နၣ်ရံၣ်ဆၢကတီၢ် သုးမီၤစိရိၤတၢ်မဲာ်ချံသ့ၣ်တဖၣ်ဒီးအပှၤသုးဖိတနီၤ ဒီးအတၢ်မဲာ်ချံအဟံၣ်ဖိဃီဖိသ့ၣ်တဖၣ် အိၣ်ဝဲလၢကၠီနံၣ်မီၢ်အသဝီ ကလဲၤထီၣ်ဝဲလၢ တဝဲၢ်အဝ့ၢ်ဒိးဝဲဒၣ် ဝၤဖီၣ်ညၣ်စဲးချံ ထီၣ်ထီၣ်ဃ့ၢ်ဝဲအဆၢကတီၢ်န့ၣ် PDF ပာ်ဖှိၣ်အပှၤသုးဖိသ့ၣ်တဖၣ် အတၢ်လူၤခးအဃိ ခံခီယာ်ဘး တၢ်ဒုးကဲထီၣ်တုၤတၢ် 2 နၣ်ရံၣ်ဝံၤဒီး သုးမီၤစိရိၤတၢ်မဲာ်ချံသံသၢဂၤအိၣ်ပသ့ၣ်ညါဘၣ်န့ၣ်လီၤ. ဒိးဝဲဒၣ်စဲးချံန့ၣ် ဘၣ်ဒိဟးဂီၤကွံာ်ခဲလၢာ်အိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် မိၢ်ယွၤကီၢ်ဆၣ် မိၢ်ယွၤမါတလ့သိလ့ၣ်ကျဲမုၢ်ခိၣ်အဖီခိၣ် ကၠူၤလါထီၣ် 14 သီ မုၢ်ဆါအံၤဂီၤခီ 8 နၣ်ရံၣ် 6 မံးနံးဆၢကတီၢ် မိၢ်ယွၤအဝ့ၢ်တခီပၤ သုးမီၤစိရိၤအပှၤသုးဖိသ့ၣ်တဖၣ်တီၢ်ဝဲဒၣ် တိၢ်ဘီသိလ့ၣ်သ့ၣ်တဖၣ် ကလဲၤထီၣ်ဝဲလၢမါတလ့န့ၣ် အသိလ့ၣ်လွံၢ်စိတစိၤ ကဘၣ်တၢ်ယူၤအီၤမ့ၣ်ပိၢ်အဆၢကတီၢ်န့ၣ် ပှၤတီၢ် ပှၤကညီသိလ့ၣ်ဟဲလီၤဝဲအဃိ အဝဲသ့ၣ်ယူၤဝဲမ့ၣ်ပိၢ်တသ့လၢၤဘၣ်ဒီး ခီၣ်ဝဲဒၣ်အဆၢကတီၢ် သုးမီၤစိရိၤပှၤသုးဖိလၢခီၣ်ဃုာ်သုးတၢ်အတၢ်ထံၣ်အီၤအဃိ ခံခီယာ်ဘး တၢ်ခးလီၤအသးအိၣ်ဒီး မ့ၣ်ပိၢ်လၢတၢတဖျၢၣ်ကယူၤဝဲ PDF ပှၤသုးဖိသ့ၣ်တဖၣ်န့ၣ် ယူၤထီၣ်ဝဲမ့ၣ်ပိၢ်ဝံၤဒီး ခံဖျၢၣ်တဖျၢၣ် PDF ပှၤသုးဖိလၢခီၣ်ဒၣ်ကယူၤဝဲမ့ၣ်ပိၢ်အဆၢကတီၢ်န့ၣ် တိၢ်ဘီအသိလ့ၣ်ယဲၢ်စိတစိဟဲလီၤဒီး သုးမီၤစိရိၤပှၤသုးဖိသ့ၣ်တဖၣ် ထီၣ်ဝဲလၢသိလ့ၣ်ကျဲမုၢ်ခိၣ်အဖီခိၣ်အဆၢကတီၢ် ယူၤဝဲလၢမ့ၣ်ပိၢ်အဃိ သုးမီၤစိရိၤပှၤသုးဖိသံကွံာ်ခံဂၤအိၣ်ဒီး တၢ်ဒုးတဘျီအံၤန့ၣ် Area 27 People Defense Force ပှၤသုးဖိ ယူၤဝဲမ့ၣ်ပိၢ်အိၣ်ပသ့ၣ်ညါဘၣ်န့ၣ်လီၤ. ကီၢ်ပယီၤဒီတဘ့ၣ် ကၠူၤလါထီၣ် 13 သီအနံၤ သုးမီၤစိရိၤပှၤသုးဖိဖီၣ်လီၤအစုသံအိၣ် 18 ဂၤဒီး ERO အိၣ်ဒီး PDF ပှၤသုးဖိတခီပၤ လီၤတၢ်ဒုးလၢ ချီကီၢ်စဲၣ် တံၤဒ့ၣ်ကီၢ်ဆၣ်ကိးညါပူၤယဲၢ်ဂၤန့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.